မ်သုဘၣ်အမုာ်ထီဘိတက့ၢ်. တနံၤအံၤ ခီဖျိလၢကစၢ်ယွၤအကလုၢ်ကထါလံာ်စီဆှံန့ၣ် သးအိၣ်ဟ့ၣ်ဂံၢ်ဟ့ၣ်ဘါသကိးလိာ်ပသး တၢ်ဂ့ၢ်လၢအစံးဝဲဒၣ် သူၣ်ဖှံသးညီလၢတၢ်မၤလိာ်အပူၤ. ထါစံးထီၣ်ပတြၢၤအယုၢ် 119 အဆၢဖိ 16, ယကသူၣ်ဖှံသးညီလၢနတၢ်မၤလိာ်အပူၤလီၤ. ယတသးပ့ၤနီၣ်ဘၣ်နကလုၢ်ကထါဘၣ်. တနွံအံၤန့ၣ် ဒ်အမ့ၢ်လံာ်စီဆှံအမုၢ်နံၤအသိး, တၢ်ဂ့ၢ်ဃုမံၤတမံၤ လၢသးအိၣ်ဟ့ၣ်ဂံၢ်ဟ့ၣ်ဘါသကိးလိာ်ပသးန့ၣ်မ့ၢ်ဝဲဒၣ် သူၣ်ဖှံသးညီလၢတၢ်မၤလိာ်အပူၤန့ၣ်လီၤ. ပှၤကွဲးထါအနီၢ်ကစၢ်ဒၣ်ဝဲ မၤလိန့ၢ်ယွၤအတၢ်သိၣ်လိသီလိတဖၣ်, ဒီးသမံသမိးကွၢ် ယွၤအတၢ်သိၣ်လိသီလိတဖၣ်ဒီးစံးဝဲဒၣ်, ယကမုာ်လၤသးခုတၢ်လၢ တၢ်ပိာ်ထွဲနတၢ်မၤလိာ်သ့ၣ်တဖၣ်အခံ, ဒိၣ်န့ၢ်အါန့ၢ်ဒံး တၢ်အိၣ်ဒီးတၢ်စုလီၢ်ခီၣ်ခိၣ်လၢအအါန့ၣ်လီၤ. ယကသူၣ်ဖှံသးညီလၢနတၢ်မၤလိာ်တဖၣ်အပူၤလီၤ. ယတသးပ့ၤနီၣ်ဘၣ်နကလုၢ်ကထါဘၣ်. ဘၣ်ဃးဒီးယွၤအတၢ်မၤလိာ်သ့ၣ်တဖၣ်န့ၣ် ပကထံၣ်န့ၢ်အီၤသ့ဒၣ်ထဲလၢလံာ်စီဆှံအပူၤန့ၣ်လီၤ. ယွၤအတၢ်မၤလိာ်န့ၣ် အကါဒိၣ်န့ၢ်ဒံးတၢ်ဒုးတၢ်ယၤန့ၣ်လီၤ. ဘၣ်တနံၤ ကစၢ်ယွၤကတိၤတၢ်ဒီးစီၤယိၤၡူ ဘၣ်ဃးဒီးကဟ့ၣ်လီၤဝဲဝ့ၢ်ယရံၤဃိအဂ့ၢ်န့ၣ်လီၤ. ဒီးဒ်ယွၤမၤလိာ်အီၤအသိး, စီၤယိၤၡူမၤလိာ်ကဒီးပှၤဂီၢ်မုၢ်သ့ၣ်တဖၣ်ဒ်အံၤ, မ့တမ့ၢ်ဘၣ်လၢယခါလီၤယကလုၢ်ဘၣ်ဒီး, သုတဘၣ်ကိးပသူထီၣ် ဒီးမၤသီၣ်မၤသဲတၢ်နီတမံၤဘၣ်. သုတဘၣ်ကတိၤစ့ၢ်ကီးတၢ်နီတဘီဘၣ်. ယမ့ၢ်ခါလီၤယကလုၢ်မးဒီး, သုကဘၣ်ကိးပသူထီၣ်န့ၣ်လီၤ. ပှၤဂီၢ်မုၢ်သ့ၣ်တဖၣ် ဒ်ကစၢ်ယွၤမၤလိာ်စီၤယိၤၡူအသိးန့ၣ်, အဝဲသ့ၣ်ဒိကနၣ်ဝဲ, ဒီးပိာ်ထွဲဝဲအဃိ, တၢ်မၤနၢၤအိၣ်ဖျါထီၣ်ဝဲဒၣ်န့ၣ်လီၤ. 1 ကရံၣ်သူး အဆၢဒိၣ် 7 အဆၢဖိ 19, တၢ်ဒိးတၢ်ကူးတရံးတမ့ၢ်ဘၣ်တၢ်ဘၣ်. တၢ်တဒိးဘၣ်တၢ်ကူးတရံးတမ့ၢ်ဘၣ်တၢ်ဘၣ်. မ့မ့ၢ်တၢ်တိၢ်န့ၢ်ယွၤအတၢ်မၤလိာ်န့ၣ်မ့ၢ်တၢ်လီၤ. ဘၣ်တနံၤ, ဖိသၣ်ဖိလွံၢ်နံၣ်တဂၤ အဝဲမၤကမၣ်ဘၣ်တၢ်တမံၤလၢတီၤဘျီကၠိအပူၤန့ၣ်လီၤ. အမိၢ်မိၢ်တဲဘၣ်အီၤ, ဖိခွါဧၢ, ဘၣ်မနုၤအဃိ နတဒိကနၣ်ယကလုၢ်န့ၣ်လဲၣ်. ဖဲန့ၣ်အဖိခွါစံးဆၢအီၤဒ်အံၤ, မိၢ်မိၢ်ဧၢ, ယတံၤသကိးတဂၤ မၤဘၣ်ဒိဆါယၤအဃိ ယသးထီၣ်ဘၣ်အီၤဒိၣ်မးန့ၣ်လီၤ. ယတအဲၣ်ဒိးမၤဆၢက့ၤအီၤ ဒ်အမၤယၤအသိးဘၣ်န့ၣ်, မ့ၢ်လၢယသ့ၣ်နီၣ်ထီၣ်က့ၤနတၢ်မၤလိာ်အဃိန့ၣ်လီၤ. ဘၣ်ဆၣ်ဒီးယမၢယတံၤသကိးအဂၤတဂၤ မၤဘၣ်ဒိဆါက့ၤအီၤန့ၣ်လီၤ. ဒီပုၢ်ဝဲၢ်သးဘိသ့ၣ်, တၢ်အဒိဖိတခါအံၤန့ၣ် ပထံၣ်ဘၣ်အီၤလၢမုၢ်မဆါတနံၤညါအံၤ, ဒီးလၢပစိၤပဆၢကတီၢ်ခဲအံၤ အိၣ်ဝဲဒၣ်အါမးလီၤ. သနာ်က့ ကစၢ်ယွၤအတၢ်မၤလိာ်တခီစံးဝဲဒၣ်ဒ်အံၤ, မၤဆၢတၢ်အၢလၢတၢ်အၢတဂ့ၤ. တၢ်အၢန့ၣ် ပမ့ၢ်တမၤဆၢအီၤလၢပနီၢ်ကစၢ်ဒၣ်ဝဲဘၣ်ဆၣ်, ပမ့ၢ်ဒိးလဲပှၤဂၤ, ဒီးပမ့ၢ်မၢပှၤအဂၤတဂၤ လၢကမၤဆၢတၢ်အၢလၢပလီၢ်န့ၣ်, တမ့ၢ်ပသးခုလၢတၢ်မၤလိာ်အပူၤဘၣ်, မ့ၢ်ပသးခုလၢတၢ်အၢတၢ်သီအပူၤန့ၣ်လီၤ. ပမ့ၢ်သးခုလၢတၢ်တိၢ်န့ၢ်ယွၤအကလုၢ်ကထါ, ဒီးမူထွဲမၤထွဲအီၤလီၤတံၢ်လီၤဆဲးန့ၣ်, ယွၤအကလုၢ်ကထါတီဝဲလိၤဝဲအဃိ ကမၤခုထီၣ်ပသးလီၤ. ဒီးယွၤအကလုၢ်ကထါန့ၣ် ကဆှီဝဲအဃိ ကမၤကပီၤထီၣ်ပမဲာ်န့ၣ်လီၤ. တနံၤအံၤ တၢ်ဂ့ၢ်လၢပမၤလိသကိးအီၤန့ၣ်မ့ၢ်ဝဲဒၣ် သူၣ်ဖှံသးညီလၢတၢ်မၤလိာ်အပူၤန့ၣ်လီၤ. အခီပညီန့ၣ် မ့ၢ်တၢ်ဒိကနၣ်လၢအပိာ်ထွဲထီၣ်အခံဒီး တၢ်မူထွဲမၤထွဲယွၤအတၢ်မၤလိာ်န့ၣ်လီၤ. ယွၤအတၢ်မၤလိာ်န့ၣ် မ့ၢ်တၢ်ကပီၤလၢအလ့ကပီၤပတၢ်အိၣ်မူအကျဲအဃိ, ဒ်သိးနကသးခုလၢယွၤအတၢ်မၤလိာ်အပူၤအဂီၢ်, တနံၤအံၤမ့ၢ်တၢ်ဟ့ၣ်ဂံၢ်ဟ့ၣ်ဘါလိာ်သး, ဒီးဒုးသ့ၣ်နီၣ်ထီၣ်က့ၤသကိးလိာ်ပသး ခီဖျိကစၢ်ယွၤအကလုၢ်ကထါလၢအမူဝဲဒၣ်န့ၣ်လီၤ. မ်ယွၤလၢအမူဝဲတဂၤ ကဆိၣ်ဂ့ၤဘၣ်ပှၤလၢဒိကနၣ်တၢ်သ့ၣ်တဖၣ်ကိးဂၤဒဲးတက့ၢ်.